သမူသကိး ယအဲၣ်ဒိးတဲဘၣ်ဃးဒီးတၢ်အိၣ်မူ video file ဖိတကုာ်အဂ့ၢ်တကဲန့ၣ်လီၤ. Video file ဖိလၢ ပှၤတဲာ်ထီၣ်ဝဲအံၤန့ၣ် တၢ်အိၣ်မူတခါအံၤန့ၣ် ပှၤအါဂၤ ပာ်ထီၣ်ဝဲဒၣ်လၢ YouTube ပူၤ ဒီးပှၤအါဂၤပာ်လီၤဝဲန့ၣ် ယထံၣ်ဘၣ်လံ. ဒီးယဲယအဲၣ်ဒိးပာ်လီၤတစဲးဖိဒ်န့ၣ်လီၤ. တၢ်မူဟါအံၤန့ၣ် ပပှၤသုးမုၢ်ဒိၣ်သ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်အသးတချုးလၢ အဝဲကထီၣ်စုဝဲဒၣ် တၢ်လီၢ်တတီၤအံၤန့ၣ်လီၤ. ဒီးပှၤထီၣ်စုဝဲဒၣ်တၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်ဖဲလၢ 2022 ကလၢာ် ဖဲလါ December 28 သီ 29 သီအနံၤန့ၣ်လီၤ. ဒီး လၢတၢ်လီၢ်တတီၤအံၤန့ၣ် ပှၤထီၣ်ဝဲန့ၣ် ပှၤတပာ်လီၤက့ၤဆိလၢ social media ပူၤနီတဂၤ, ဒီးပှၤတကွဲးလီၤစ့ၢ်ကီးဝဲဒၣ်လၢ social media ပူၤဘၣ်. အိၣ်ဒၣ်ပှၤပာ်ဒီးတၢ်အိၣ်မူယိယိသးသးယါန့ၣ်လီၤ. ဒီးပသုးမုၢ်ဒိၣ်လၢအပာ်ဖှိၣ်သးတဘျီညါအံၤန့ၣ် လၢကထီၣ်စုဝဲဒၣ်တၢ်လီၢ်တတီၤန့ၣ် တၢ်လီၢ်အံၤန့ၣ်မ့ၢ်ဝဲဒၣ် ထီမုၢ်ပျၢၤမဲ ပှၤအါဂၤကသ့ၣ်ညါဘၣ်လီၤ. ထီမုၢ်ပျၢၤမဲန့ၣ် အဝဲအိၣ်သူၣ်လီၤအသးလၢလူၢ်သီကီၢ်ဆၣ် လၢသုးက့ယဲၢ်ဟီၣ်ကဝီၤ, ဒီးလၢကရူၢ်ဟီန့ၣ်မ့ၢ်ဝဲဒၣ် လၢၢ်ပျီကရူၢ်အပူၤန့ၣ်လီၤ. ဒီး တၢ်လီၢ်တတီၤအံၤန့ၣ် ပှၤထီၣ်ဝဲ ဘၣ်ဆၣ်သနာ်က့န့ၣ် ပသုးမုၢ်ဒိၣ်န့ၣ် ထီၣ်ဝဲတန့ၢ်ဘၣ်န့ၣ်လီၤ. ဒီး ထီမုၢ်ပျၢၤမဲတၢ်လီၢ်တတီၤအံၤန့ၣ် ပယီၤဟဲအိၣ်သူၣ်လီၤအသးန့ၣ် စးထီၣ်လၢ 1997 လါမ့ၤအပူၤ, ဒီးအဝဲဟဲထီၣ်တုၤဖဲလါမ့ၤအပူၤန့ၣ် အဝဲပယီၤန့ၣ် က့ၤကဒါတဘျီ, က့ၤကဒါဒီးဖဲ 1997 လါယိၤ 4 သီန့ၣ် အဝဲဟဲက့ၤကဒါက့ၤန့ၣ်လီၤ. အဝဲဟဲနုာ်လီၤဝဲ 1997 လါမ့ၤ, ဒီးက့ၤကဒါဝဲဒၣ်စးသီဒီး ဖဲလါယိၤအပူၤန့ၣ် ပယီၤန့ၣ် ဟဲထီၣ်ကဒါက့ၤဒီးဆီလီၤအသးဖဲလၢၢ်ပျီကဝီၤပူၤ တၢ်လီၢ်လၢအမ့ၢ်ဝဲဒၣ်ထီမုၢ်ပျၢၤမဲ ကစၢၢ်န့ၣ်လီၤ. ဒီးဖဲပယီၤန့ၣ် ဆီလီၤအသးဖဲန့ၣ်ဝံၤအလီၢ်ခံန့ၣ် 1999 ဖဲန့ၣ်န့ၣ် အပူၤတ့ၢ်ဖဲန့ၣ်န့ၣ် ပယီၤန့ၣ် အဝဲမၤဝဲဒၣ်အကါကျဲန့ၣ် ဖျိဝဲဒၣ်န့ၣ်လီၤ. ဒီးတုၤဃီၤဒီးဖဲ 2000 အနံၣ် ဖဲန့ၣ်န့ၣ် ပယီၤန့ၣ် အဝဲသူၣ်ထီၣ်ဝဲဒၣ်အကဘီယူၤကြီ လၢအမ့ၢ်ဝဲဒၣ် helicopter အကဘီယူၤအကြီန့ၣ်လီၤ. ဒီးတုၤဃီၤဖဲ 2022 လါ December ဘူးကလၢာ်န့ၣ် တၢ်လီၢ်တတီၤအံၤန့ၣ် ဘၣ်တၢ်ထီၣ်ဝဲ, ဘၣ်ဆၣ်ဒီးထီၣ်ဝဲတန့ၢ်ဘၣ်. ဘၣ်မနုၤဃိလၢထီၣ်ဝဲတန့ၢ်လဲၣ်, ခီဖျိလၢ တၢ်လီၢ်ဝဲန့ၣ် မ့ၢ်စ့ၢ်ကီးတၢ်လီၢ်လၢအဂ့ၤစ့ၢ်ကီးလီၤ. ဒီးမ့ၢ်စ့ၢ်ကီးတၢ်လီၢ်တတီၤလၢအအိၣ်သူၣ်လီၤသးလၢတၢ်မဲာ်ညါတဲာ်ထဲလၢ ပယီၤလၢဟဲထီၣ်ဆီလီၤအလီၢ်န့ၣ် စးထီၣ်လၢသုးက့သၢဟဲထီၣ်ဝဲဒၣ်တဆီတဆီလၢမုၢ်သ့ၣ်ဖှါဂီၤမီၤဖိ စီၤပျီ ဒီးဟဲတုၤဝဲဖဲ လၢၢ်ပျီဒီးအဝဲမ့ၢ်ဝဲဒၣ်စခါတဖျၢၣ် မ့ၢ်စခါလၢအအိၣ်သူၣ်လီၤသးလၢတဲာ်ထဲန့ၣ်လီၤ. ဒီးလၢတၢ်ထီၣ်ဝဲဒၣ် တၢ်လီၢ်တဘျီညါအံၤန့ၣ် ပပှၤသုးမုၢ်ဒိၣ်န့ၣ် လၢ တၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ အဝဲဟ့ၣ်လီၤကွံာ်ဝဲဒၣ်အသးသမူန့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် ဃုဂၤ, အန့ၣ်တၢ်ကစီၣ်န့ၣ်တပာ်ဖျါဘၣ်. ဒီးဝံၤအလီၢ်ခံန့ၣ် ဟ့ၣ်လီၤကွံာ်အသးသမူ ဃုဂၤအဂီၢ်န့ၣ် မ့ၢ်လၢတၢ်ဘၣ်ဒိဘၣ်ထံးတခီန့ၣ် အိၣ်ဝဲဒၣ်အဂၤ 20 ဘျဲၣ် ဘူးထီၣ်ဘးလၢ 30, ခီဖျိလၢ တၢ်သံတၢ်ပှၢ်အိၣ်ထီၣ်ဝဲဒၣ်အါ, ဒီးတၢ်ဘၣ်ဒိဘၣ်ထံးအါ, ဘူးထီၣ်ဘးလၢသုဆှံတဆှံညါ, အဃိသတးန့ၣ် တၢ်လီၢ်တတီၤအံၤန့ၣ် ပသုးမုၢ်ဒိၣ်န့ၣ် တထီၣ်ဝဲတန့ၢ်ဘၣ်, ဒီးဘၣ်ဂုၤက့ၤအခံန့ၣ်လီၤ. ခီဖျိလၢ ပှၤထီၣ်ဝဲတန့ၢ်ဘၣ်အဃိသတးဒီး တၢ်ကစီၣ်န့ၣ် တလီၤအါဘၣ်, တၢ်ကစီၣ်တလီၤလိၤလီၤနီၤ. တၢ်ဂီၤမူဖိတၢ်ဖိန့ၣ် ပှၤတပာ်ဖျါထီၣ်ဝဲလၢ social media ပှၤတကွဲးဖျါထီၣ်ဝဲဘၣ်. နာ်က့မ့မ့ၢ်လၢတၢ်ဂီၤမူဒီး ပှၤအါဂၤပာ်လီၤဝဲန့ၣ် ယထံၣ်ဘၣ်. နာ်က့ယသမူသကိးဆၢပၠးန့ၢ်ယၤက့ၤ ဘၣ်ဆၣ်ဒီး ယတအဲၣ်ဒိးပာ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ် ယထံၣ်လၢပှၤအါဂၤပာ်လီၤအဃိသတးဒီး ယပာ်လီၤ, ဒီးယအဲၣ်ဒိး ယတဲပၠးက့ၤယဲတဆံးတက့ၢ် ဘၣ်ဃးဒီးပယီၤဟဲထီၣ် အိၣ်သူၣ်ထီၣ်ဆီလီၤအသးလၢလၢၢ်ပျီဟီၣ်ကဝီၤနီၤ လၢ 1997 ဒီးတုၤလီၤလၢမုၢ်မဆါတနံၤအံၤ ပယီၤန့ၣ်တက့ၤဒံးဘၣ်န့ၣ်လီၤ. လၢတၢ်ထီၣ်ဝဲတန့ၢ်ဘၣ်အဃိသတးန့ၣ် ခီဖျိလၢတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အါအဃိသတးန့ၣ်လီၤ. ဒီး တၢ်သံတၢ်ပှၢ်မ့ၢ်တအိၣ်အါ, ဒီးတၢ်ဘၣ်ဒိဘၣ်ထံးမ့ၢ်တအိၣ်အါဘၣ်န့ၣ် တၢ်လီၢ်တတီၤအံၤန့ၣ် ဘၣ်သ့ၣ်သ့ၣ်လၢထီၣ်ဝဲကန့ၢ်လီၤန့ၣ်လီၤ. ဒီးဖဲလၢအဝဲထီၣ်ဝဲဆၢကတီၢ်န့ၣ် တခီနၣ်ရံၣ်ဝံၤအလီၢ်ခံန့ၣ် ပယီၤကဘီယူၤန့ၣ် ဟဲတုၤဒၣ်ရဲၣ်ဒီး ခးစၢၤဝဲဒၣ်ပယီၤသုးသ့ၣ်တဖၣ်န့ၣ် ဝးတရံးကစၢၢ်ဖျၢၣ် ကစၢၢ်ထီၣ်ဘျၢၣ်မဲအကပူၤပာ်အဃိသတးန့ၣ် ပပှၤသုးမုၢ်သံၣ်ဘိန့ၣ် အဝဲဂုၤက့ၤဝဲဒၣ်ခံ လၢ တၢ်ထီၣ်ဝဲဒၣ်တၢ်လီၢ်တဘျီညါအံၤန့ၣ်လီၤနီၤ. ဒီးအဃိသတးန့ၣ် ယတဲဘၣ်ဃးဒီး တၢ်ဂီၤမူဖိတကုအံၤန့ၣ်လီၤနီၤ. ထီၣ်ဝဲမ့ၢ်န့ၢ်ဒီး တၢ်ကစီၣ်ကလီဒီဒူၣ်တဆိကမိၣ်ဒီး ခီဖျိသးလၢထီၣ်တန့ၢ်အဃိသတးဒီး တၢ်လီၢ်တတီၤန့ၣ် ဘၣ်တၢ် ပှၤထီၣ်ဝဲဒၣ်တၢ်လီၢ်တဘျီညါအံၤန့ၣ် ဘၣ်တၢ်ပာ်ဘံၣ်ပာ်ဘၢအီၤဒီး တၢ်ကစီၣ်တဟူးထီၣ်သါလီၤဘၣ်န့ၣ်လီၤ. လၢတၢ်န့ၣ်အဃိသတးဒီး ယဟဲတဲပၠးမုၢ်သကိးဘၣ်ဃးဒီး Tom Plamè အိၣ်သူၣ်လီၤအသးနီၤ ဖးယံာ်တ့ၢ်လံ စးထီၣ်လၢ 1997 ဒီးတုၤလီၤလၢခဲအံၤ ဒီးဖဲ အပူၤကွံာ် 5 နံၣ်န့ၣ် ပှၤအိၣ်ဝဲဒၣ်လၢအကပိာ်ကပၤလီၤ. ဘၣ်ဆၣ်ခီဖျိသးလၢ တၢ်ဖံးအီၣ်မၤအီၣ်အလီၢ်ကျဲတိာ်လၢာ်အဃိသတးဒီး ပှၤက့ၤမၤတၢ်လၢပျီပူၤန့ၣ်လီၤ.